ဂ့ၤ, နံၤလၢအဂ့ၤ, နၤလၢအဂ့ၤ, ဒီးဟါလၢအဂ့ၤလီၤ. သးခုစံးဘျုးယွၤဒိၣ်မး, သးခုစံးဘျုးဘၣ်က့ၤ ယွၤလၢပာ်မူပာ်ဂဲၤဒံးပှၤ, ဒီးဟ့ၣ်ဒံးပှၤတၢ်ဆၢကတီၢ်, ဟ့ၣ်ဒံးပှၤတၢ်ခွဲးတၢ်ယာ်, ဟ့ၣ်ဒံးပှၤကလံၤလၢပသးထီၣ်သးလီၤဒံးအဃိဒီး ပမၤဘၣ်ဒံးတၢ်လၢ ယွၤအဂီၢ် ဒီးပမၤဘၣ်ဒံးတၢ်လၢပပှၤကလုာ်အဂီၢ်အဃိ, ဂီၤဒီးနၣ်ရံၣ်စံးဘျုးက့ၤယွၤဒိၣ်မးန့ၣ်လီၤ. ဒီးတဝီအံၤန့ၣ် ယသးအိၣ်စံးဘျုးဘၣ်က့ၤယဲဒၣ် ယဖံတဂၤ အဝဲဒၣ်ခီဖျိသးလၢသူၣ်အိၣ်သးအိၣ်ဘၣ်ဖိလံၤ, ဒီးပဝဲဒၣ်သူၣ်အိၣ်သးအိၣ်ဘၣ်ပဝဲတၢ်ဆၢကဆီသုးတြိ ဖိလံၤသ့ၣ်တဖၣ်ညါလၢအမၤဒံးတၢ်လၢတၢ်ပၢၢ်ဆၢအပူၤ, ဒီးအဝဲသူၣ်အိၣ်သးအိၣ်ဝဲဒီးဆီၣ်ထွဲပဝဲ ဘၣ်ဃးလၢ တၢ်အီၣ်တၢ်အီ အပှ့ၤမ့ၢ်ဂ့ၤ, ဒီးလၢတၢ်လၢပအဲၣ်ဒိးလိၣ်ပသူပစွဲန့ၣ်, အဃိန့ၣ် အဝဲဆီၣ်ထွဲမၤစၢၤပှၤအဃိဒီး ပတစံးဘျုးက့ၤအီၤဘၣ်ဒီး ပအိၣ်တသ့ဘၣ်. ဒီးလၢအတၢ်ဆီၣ်ထွဲမၤစၢၤအံၤအဖီခိၣ်န့ၣ် စ့ပမ့ၢ်ကွၢ်န့ၣ် တုၤလီၤဝဲဒၣ်လၢ 13 သီ 1 လါဘၣ် 2025, 13 သီ 1 လါဘၣ် 2025 လံ. အဃိဒီး ယနီၢ်ကစၢ်ဒၣ်ယဲ ခီဖျိသးလၢတၢ်အိၣ်သး တဂ့ၤဘၣ် အဃိဒီး တဘျီဃီန့ၣ် ဖဲ 13 သီ အနံၤလၢစ့တုၤလီၤန့ၣ် ယစံးဘျုးက့ၤအီၤတချုးဒံးဘၣ်အဃိဒီး ဖဲတၢ်ဆၢကတီၢ်အိၣ်ဒံးယၤဒီး ဂီၤဒီးနၣ်ရံၣ် ယစံးဘျုးက့ၤယဲဒၣ်န့ၣ်လီၤ. အဃိန့ၣ် ပဖံန့ၣ် ပဖံလၢအမၤစၢၤပှၤန့ၣ် အိၣ်ဝဲဒၣ်လၢ အဲစတဖံနီၤ, အဲစတဖံဆၣ်ကီ, လၢ အဲစတဖံ နီၢ်ဆၣ်ကီ တဲဝဲဒၣ်. အဃိဒီး အဝဲဒၣ်အိၣ်တၢ်လီၢ်န့ၣ် ဝဲဒၣ်လၢ နၢ်စလၢ်မး, အိၣ်ဝဲဒၣ်လၢနၢ်စလၢ်. အဃိဒီး ပဖံတဂၤအံၤန့ၣ် တမ့ၢ်လၢကတဲသကိးဘၣ်တၢ်ဒီးပှၤ နီတဘျီဘၣ်. ဘၣ်ဆၣ်သနာ်က့ဒီး ခီဖျိသးလၢအဝဲအဲၣ်ဘၣ်ဖိလံၤ အဲၣ်ဘၣ်ဒီပုၢ်ဒီဝဲၢ်အဃိဒီး ဆီၣ်ထွဲမၤစၢၤဝဲန့ၣ်လီၤ. ဒီးတကးဒံးဘၣ်န့ၣ် ပအဲၣ်ဒိးတဲဒ်အံၤ, လၢတၢ်ဆဲးကျၢဆဲးကျိးအဖီခိၣ်, ဒီးလၢတၢ်ရဲၣ်ကျဲၤတၢ်အဖီခိၣ်န့ၣ် ပသရၣ်ဒိၣ် ဒဲနံယဲၣ်အနီၢ်ကစၢ်ဒၣ်ဝဲ ခီဖျိသးလၢအဲၣ်ဘၣ်ပဝဲဖိလံၤလၢကီၢ်သူလ့ၤတကပၤအဃိဒီးအဝဲဒၣ် တဘျီဘျီ မ့ၢ်အိၣ်ဘၣ်ဆၣ်လၢတၢ်လဲၤတၢ်က့ၤ မ့ၢ်အိၣ်ဘၣ်ဆၣ်လၢအတၢ်ဖံးတၢ်မၤပူၤနာ်က့န့ၣ် လၢတၢ်ဆဲးကျၢဆဲးကျိးဒီး ပဒီပုၢ်ဝဲၢ်ပမိၢ်ပပၢ်လၢထံချၢကီၢ်ချၢန့ၣ် တၢ်လီၤတူာ်လီၤကာ်လၢယတၢ်ထံၣ်န့ၣ်တအိၣ်နီတဘျီဘၣ်. တၢ်ဝဲဒၣ်ဂုာ်ကျဲးစၢးန့ၢ်ဝဲလၢပဝဲဒၣ် ဖိလံၤသ့ၣ်တဖၣ်ညါအဂီၢ်တုၤလီၤတုၤကျဲလီၤ. အဃိဒီး ခီဖျိသးလၢပသရၣ်ဒိၣ်ဒဲနံယဲၣ် ခီဖျိသးလၢအဝဲအဲၣ်ဘၣ်ပဝဲဖိလံၤ ဆၣ်ကဆီသုးတြိၤအံၤ အဃိဒီးအဝဲဒၣ် ပဖံအနီၢ်ကစၢ်ဒၣ်ဝဲဆှၢလီၤစ့လၢအအိၣ် ဒီးအဝဲရဲၣ်ကျဲၤန့ၢ်ပှၤဆှၢန့ၢ်ပဝဲလၢဆူပအိၣ်တတီၤအဃိန့ၣ် ပစံးဘျုးဘၣ်က့ၤ ပသရၣ်ဒိၣ်ဒဲနံယဲၣ် 2025 နံၣ်အသီလါအသီအံၤန့ၣ် ကးဒီးလၢတလါဘၣ်ဒီးတုၤလၢနံၣ်ကတၢၢ်တစုန့ၣ် ယနာ်သပှၢ်ကတၢၢ်လၢကစၢ်ယွၤ လၢအတီဝဲလိၤဝဲတဂၤ ကစၢ်ယွၤလၢအသ့တၢ်လၢာ် ကစၢ်ယွၤလၢအလၢပှဲၤဒီးတၢ်စိတၢ်ကမီၤတဂၤန့ၣ် ကလူလီၤဂာ်လီၤတၢ်ဆိၣ်ဂ့ၤဆိၣ်ဝါ ကလူလီၤဂာ်လီၤအစိကမီၤ လၢပသရၣ်ဒိၣ်ဒဲနံယဲၣ် အဟံၣ်ဖိဃီဖိအကျါ လၢအဟံၣ်ပူၤ ဒီးအတၢ်လိၣ် အတၢ်အဲၣ်ဒိး အတၢ်မိၣ်န့ၢ်သးလီ သ့ၣ်တဖၣ်ညါန့ၣ် ယွၤကမၤလၢပှဲၤဘၣ်တက့ၢ်. တကးဒံးဘၣ် ယွၤကဒုးပူၤအီၤဒီးတၢ်ဆူးတၢ်ဆါအအၢအသီခဲလၢာ်, ဖိလံၤဖိမါ အနီၢ်ကစၢ်ဒၣ်ဝဲ ကပူၤဖျဲးဒီးတၢ်ဆူးတၢ်ဆါ အအၢအသီ တၢ်ဆူးတၢ်ဆါလၢပတူၢ်တန့ၢ်ခီၣ်တကဲဘၣ်သ့ၣ်တဖၣ်ညါန့ၣ် ကပူၤဖျဲး ဒီးအဝဲသ့ၣ်ဟံၣ်ဒူၣ်ဃီဖိကိးဒံကိးနီၢ်တဂၤဒဲး ဃုာ်ဒီးမိၢ်ပၢ်ဒီပုၢ်ဝဲၢ်ပှၤလၢအဘၣ်ထွဲဒီးပသရၣ်ဒိၣ်ဒဲနံယဲၣ်န့ၣ် ယွၤတၢ်ဆိၣ်ဂ့ၤတမံၤဃီကလီၤဘၣ်လၢအဝဲသ့ၣ်လိၤထူထူတီတီန့ၣ် လၢဂီၤဒီးနၣ်ရံၣ်န့ၣ် မ့ၢ်တၢ်ဆၢဂ့ၤဆၢဝါက့ၤအဝဲဒၣ် ဒီးမ့ၢ်တၢ်ထုကဖၣ်စ့ၢ်ကီးန့ၣ်လီၤ. အဃိဒီး လၢပဖံအနီၢ်ကစၢ်ဒၣ်ဝဲ လၢဆီၣ်ထွဲဝဲစ့န့ၣ် စ့ယိၤ 7000 ဘး, လၢစ့ယိၤန့ၣ် လီၤတဲာ်ဝဲဒၣ် 7000 ဘးန့ၣ်လီၤ. အဃိဒီး ပသးခုစံးဘျုးက့ၤပဖံ အဝဲဒၣ် မၤစၢၤပှၤအတၢ်လဲၤလၢယပူၤဃီပူၤ တစးန့ၣ် ယွၤကမၤလၢပှဲၤဘၣ်က့ၤ, ဒီးယွၤကမၤအါန့ၢ်က့ၤအဝဲသ့ၣ်ဆူညါ, ဒီးပဖံအဟံၣ်ဖိဃီဖိခဲလၢာ်, ဟံၣ်ဒူၣ်ဖိဃီဖိဖိလံၤကိးဒံကိးနီၢ်ဂၤဒဲးန့ၣ်, ယွၤကလူလီၤတၢ်ဆိၣ်ဂ့ၤထူးထူးတီၤတီၤလၢအဝဲသ့ၣ်အဟံၣ်ဖိဃီပူၤ တနံၤညါအံၤဒီးဆူညါ, 2025 ပူၤအံၤန့ၣ် ပဖံဒီးအပှၤဟံၣ်ဖိကိးဂၤဒဲး ကဒိးန့ၢ်တၢ်သူၣ်ဖှံသးညီလၢယွၤအအိၣ်, ကဒိးန့ၢ်တၢ်သဘျ့ ကဒိးန့ၢ်ဝဲဒၣ် တၢ်ဂံၢ်တၢ်ဘါဒီး ယွၤကလူလီၤတၢ်ဆိၣ်ဂ့ၤလၢအဟံၣ်ဖိဃီပူၤ, ကပူၤဖျဲးဒီးတၢ်ဆူးတၢ်ဆါအအၢအသီကိးဒံကိးနီၢ်ဂၤဒဲး, တနံၤညါအံၤဒီးဆူညါ ပဖံဒီးအဟံၣ်ဖိဃီဖိကိးဂၤဒဲးန့ၣ်, ယွၤတၢ်ဆိၣ်ဂ့ၤထူးတီၤကလီၤဘၣ်လၢအဝဲသ့ၣ် အဟံၣ်ဖိဃီဖိတဘိယူၢ်ဃီန့ၣ် မ့ၢ်ယတၢ်မုၢ်လၢ်ဖးဒိၣ်ဒီးယတၢ်စံးဘျုးစံးဖှိၣ် ဒီးယတၢ်ထုကဖၣ်န့ၣ်လီၤ. တၢ်ဘျုး မ်ယွၤအိၣ်ဒီးပဝဲဒၣ် ကညီဖိခဲလၢာ်တက့ၢ်န့ၣ် မ့ၢ်တၢ်ဆၢဂ့ၤဘၣ် ယဖံဒီးယသရၣ်ဒိၣ်ဒဲနံၤယဲလၢဝီၤဒီးနၣ်ရံၣ်န့ၣ်လီၤ. တၢ်ဘျုး.